ပၢ်တဲဝဲ. အိၣ်ဆိးန့ၣ်. သးယူသးယၤ, ပပြိလံာ်မ့ၢ်ယဲ အိၣ်ဒီးဒိၣ်ပှၤပြိလီၤမး, အဝဲပြိပှၤယဲပပြိယဲ ပၢ်, ဒီးနက့ၤထီၣ်ကဲတၢ်ယုၢ်တၢ် ပၢ်, မ့ၢ်တအီဘ့ၣ်ခ့ဘ့ၣ်န့ၣ် အီၣ်စီၤတဲပှၤနတဲကလၢ ယိာ်လီၤ. တဲနၤအံၤ အဝဲနပြိတဘၣ်တဲန့ၣ် ခါဆူၣ်ခါဆါဝဲ မ့ၢ်တပြိယဲ ယမ့ၢ်အီၣ်စီၤ လၢပအီၣ်စီၤဖဲလၢဘဲကျိးန့ၣ်, လဲၤထီၣ်ထံ, မ့ၢ်လဲၤဘဲကျိး ပၢ်, စးထီၣ်လၢခီၣ်ထံးန့ၣ် ဒိးစီၤကတၢၢ်တၢၢ်န့ၣ်ဝဲလီၤ, 25 ဘးလီၤ. ဖိ 25 ဘးလီၤ. ဖဲညါကယၤဖိမ့ၢ်တဲကယၤဝဲ တဲကဲထူဖးသးနၢ်ဟူ, ပတဲ 25 ဘး, 25 ဘး ယကကဲလၢပီၢ်က့, အိၣ်ဖျဲၣ်, သးနၢ်ဟူကပာ်တဲဝဲအါ, သးနၢ်ဟူကပာ်တဲဝဲလီၤ, ပှၤတဲဂီၤဟီၣ်ဆူၣ် ပှၤခုမၤန့ၣ်န့ၣ်, အလၢညါတၢ်ပာ်လဲၤခဲသ့မုၢ်ဘၣ်ကီးတပှၤလီၤ, မ့ၢ်တၢ်ပတဲအအိၣ်ဒီးမါယဆဲးသ့ၣ်ယၤပံတိထီၣ်ဘၣ်, လဲၤတပှၤဒီး အါအါမၤလၢ ဟီၣ်ဆူၣ်မၤလၢကနၤလီၤ. မ့မ့ၢ်အိၣ်ဒီးပူၤဒီး အဝဲတ့သးယိယိဖိန့ၣ်, ယိယိဖိ မ့ၢ်လဲၤတၢ်ချၢဒီး အဝဲဆဲးထီၣ်သးဒ်ခီန့ၣ်, ဖိတၢ်ခွါန့ၣ်, ဝါလီၤ, အဝဲဒၣ်တဲဘီကီးဝ့ၢ်ပူၤန့ၣ် အခါဆူၣ်န့ၣ် မၤတၢ်သ့ၣ်ယဲ, ဟီၣ်ဆူၣ်န့ၣ်ခွံထဲထဲတခွံဘျ့ဝဲ, အိၣ်ကမၤအါဖုတၢ်ဖုရူ, မ့ၢ်ဝါလီၤန့ၣ် ပၢ်စကွၢ်ခွံဒီး ခါတၢ်ခါဆူၣ်အါမၤကနၤလီၤ, အိၣ်က့ၤလၢကဒီးယၤတခွံခါဆူၣ်န့ၣ်, တၢ်မၤဒိၣ်တၢ်တဂ့ၤကခွံမုၢ်ဧါ, တၢ်မ့ၢ်ဂ့ၤန့ၣ်ခွံမုၢ်မး, ကွၢ်က့ၤလၢခါဆူၣ်ဒီးပှၤ တအီၣ်လၢမ့ၢ်ဘၣ်, ပှၤဘၣ်ဟဲအီၣ်က့ၤလၢဟီၣ်ဆူၣ်ဒီး, ဒီးနဝဲလၢညါခါဆူၣ်အိၣ်န့ၣ် နလူၤဘၣ်မလီၤ, ကွၢ်ကွံာ်န့ၣ် သ့ၣ်ညါဆိကမိၣ်ကွၢ်ပျးကွၢ်ဝဲအသးထီၣ်ဘၣ်, ကွၢ်သးထီၣ်ကဒီးန့ၣ်, သးထီၣ်ဝဲ, ပှၤခါဆူၣ်န့ၣ် ပိာ်မုၣ်တပှၢ် မ့ၢ်အီၤ ပၢ်ဖးထီန့ၣ် တၢ်ဝံၤဖုဒီး ပှၤဟးပိာ်မုၣ်ကွၢ်ထံန့ၣ် ကိးဂၤ, ကွၢ်ထံကိးဂၤလီၤ. ပှၤနတဲတၢ်ခါဒီး ဝဲခါဆူၣ်တအိၣ်ဒ်ဒီး အီၣ်ဒ့ၣ်ဘၣ်, ခါဆူၣ်တအိၣ် ပိာ်မုၣ်တအဲၣ်ဘၣ်, ဒ်န့ၣ်ဒ်န့ၣ် ခါဆူၣ်လဲၤလဲၤလီၤ ပှၤ, ခါဆူၣ်မ့ၢ်န့ၣ် ပာ်ဝဲကွၢ်ထံကိးဂၤ တၢ်ဝံၤဖုဒီး, တနၤခါဆူၣ်ပိာ်မုၣ်အဲၣ်ဘၣ်. မ့ၢ်လံမ့ၢ် တၢ်ကူၣ်လဲၣ်ဝဲယဟးန့ၣ် ပိာ်မုၣ်တကွၢ်ဘူးယၤနီတဂၤ, ကွၢ်ဘူးဘၣ်. မ့ၢ်တၢ်ပာ်သူၣ်စၢ်ယိာ်န့ၣ်, မ့ၢ်ဟးထီၣ်ဒီး, အဝဲဒၣ်, မ့ၢ်ဘၣ်ဒီး အဝဲဒၣ်စးယဲၢ်ဖဲဒိၣ်ဆံးဒိၣ်ဆံးန့ၣ် ပိာ်မုၣ်အဲၣ်ဒိၣ်ဆံးမး, ယခီယခီလီၤတဲာ်ကွံာ်, တၢ်တကျၢၤဘၣ်န့ၣ် ပှၤတ့ယဲန့ၣ်, အဲၣ်ဒိးကတဲကဲလီၤ, ကကဲကိးညါ ပှၤတမုၢ်တကိးဒ် ပှၤတဂၤတဲ, တဲဘၣ်မးန့ၣ် အိၣ်ဘှံးအိၣ်သါချုးဘၣ်, အတကိးတဂၤ, ဆီလၢမ့ၢ်လၢခုၣ်အီၤမနုၤမနုၤမနုၤလံ, လၢပှဲၤလီၤဝဲ, လၢပှဲၤလံ, အတကိးတၢ်လၢညါဒီးတၢ်ဖးပီၢ်ခံတၢ်ပှၤ ဖးဟးဂူာ်အီၤတၢ်ပှၤ ဟးဂူာ်ဒီးဒူၣ်ဒီးပျၢၤညါလၢညါ မၤစၢၤမိၢ်န့ၣ်ညါ, ပပှၤဆီလီၤတၢ်အီၣ်က့ဒီး, ပှၤအမါမ့ၢ်တအိၣ်န့ၣ် တဲတက့ၢ် တီသံလီၤကျီ တီသံလီၤပနၢ်ထီၣ်, တီသံအီၣ်ပှၤမ့ၢ်တအိၣ်ဒီးမါယၤ ပကဲမၤစၢၤမး, တီမုာ်ကဲဘၣ်ဒီး တၢ်နတၢ်နဃိဒီး, နဘၣ်မၤမုာ်ဘၣ်ဆိးက့ ကန့ၣ်မ့ၢ် အမါမ့ၢ်တအိၣ်ဒီးဘၣ်ဒီး, အကျီၢ်ပနၢ်ကသ့ၣ်ကဆီမ့ၢ်အိၣ်တီလီၤခဲလၢာ် လီၤ, တီလီၤဝဲ မ့ၢ်တၢ်ဃိနဃိဘၣ်ယၤ, ကွၢ်နံၣ်ကမူကမူကမူ မုာ်မးဟီဆူၣ် မုာ်ဝဲ မုာ်ဝဲ, ဖိသၣ်ခွါ အမါမ့ၢ်ပှၢ်လီၤတၢ်ဂၤ, တဲမ့ၢ်သးဖိသၣ်ခွါ, တဲဘၣ်, မါ, ဒီပုၢ်ဝဲၢ်, ဒီပုၢ်ဝဲၢ်သု, ဘၣ်ဒီပုၢ်ဝဲၢ် တၢ်ဟဲအိၣ်တအိၣ်လၢအတမၤလိ သ့ၣ်ညါသုကိးဝဲ ယတဲကျီတၢ်တဘူၣ်ဝဲ မ့ၢ်တဲလၢမၤ မ့ၢ်အဒီပုၢ်ဝဲၢ်ဃီ, မ့ၢ်တဲဒီပုၢ်ဝဲၢ်မ့ၢ်မၤဃီ, ယၤ, တဲကျီအဘူးမး, တဲကျီတဘူၣ်ဝဲ, မ့ၢ်ဒီပုၢ်ဝဲၢ်အမၤဃီ, မ့ၢ်တၢ်ဂၤမ့ၢ်မၤ မ့ၢ်ဒီပုၢ်ဝဲၢ်ဃီ, ယနီ ယနီ, ကစၢ်ထံ အဝဲပီလီၤခံဒီး နဒိၣ်မုၢ်ပှၢ်န့ၣ်ဒီး, နမၤအီၤ, တၢ်ကၢ်အံၤမၤဘၣ်, မၤလၢအၢယၤအံၤ, မၤတဂ့ၤ တတဲနမံၤ, အတလဲၤတၢ်အၢလၢပှၢ်ဝဲ, အတတဲဆၢနမံၤ, အတတဲဆၢ, ဒီးမၤပူၤဒီးယၤယသးပှ့ၤထီၣ်ဖျဲၣ်မးနၤ, လီၤကစၢၢ်ဝဲ, လီၤသူၣ်လီၤသူၣ် ကနီၣ်က့ၤနၤန့ၣ်တၢ်, နၤတီၢ်မ့ၢ်, ယိၤမုၣ်ဒီးတၢ်, အဆဲးမ့ၢ်ဝဲ, အတန့ၢ်တန့ၢ်မးလီၤ, အလီၤသူၣ်ဒူၣ်, ပှၤယဟးလၢခီၣ်သၣ်လီၤ ပှၤယအိၣ်တၢ်ဘှံးတၢ်ဆါမး နဘၣ်ဒိယၤနးမးတဲဝဲ, ကဲလီၤယဲယဲ, လီၤယဲထီၣ်ယဲ, ပှၤဘၣ်ဒိယၤနးမး ယဟးလၢခီၣ်လီၤ, လီၤကတြူၢ်န့ၣ်, ယခီလီၤတြူၢ်ကၢထီၣ်သး, ထီၣ်မၤပူၤခိၣ်သ့, ထီၣ်ဒီးပှၤထီၣ်ကဆီခိၣ်, ထီၣ်ဝဲချုးတိၢ်လီၤအရၤကဒီး, မ့ၢ်ယိၤမုၣ်တၢ်အါ, ထီၣ်ဆဲး ဆ့ၣ်နီၤလၢကပၤယဲ, လၢကပၤ, ဆဲးသး, ဆဲးလၢကပၤယဲ, အဝဲသ့ အဝဲသ့တက့ၢ်ဖိန့ၣ် အဝဲက့ၢ်ဖိဒီးတၢ် အဝဲဖီကီၢ်ညီဒ့ကအံၤ အနုထံၣ်ကါန့ၣ်ကပၤတကံ အဝဲတဲန့ၣ် ပှၤယမုၢ်အပၢ် အအိၣ်နကွၢ်တဲအါ မၤဝဲ ပှၤအံၤဒီးဖျဲၣ်မၤအံၤတဲ ပှၤဒ်သိးယိၤမုၣ်မး က့ၢ်ထီၣ်လၢပာ်ဒီး ဖီကီၢ်တၢ်ဒီးနုထံၣ်နၤတကံ ကူညါကဲမး ပှၤယိၤမုၣ်လၢပှၤနီတမံၤခုၣ်ခုၣ်ဧါ လဲၤမ့ၢ်ဃုာ်ဒီး ဟးက့ၤအီလုၢ်ထံအီၤတနွံန့ၣ် မ့ၢ်အီလုၢ်ထံသးကလီၤပိၢ် နမူလီၤမၢ်ပှၤမး သးဝဲနမူကလီၤပိၢ် တၢ်ပ့ၤနီၣ်သးအယိၤမုၣ်န့ၣ် မၤတၢ်နမူကယါဘၣ်ပှၤ ကသးလီၤ အိၣ်က့ၤသးထီၣ်လဲၤလဲၤ ကသးထီၣ်လဲၤလဲၤဂၤနမူ ဘၣ်ဒီးသးပ့ၤနီၣ်သး သုဝဲသုလဲၤအါမး ပလဲၤဘၣ်လံမး ပလဲၤဘၣ်ဒီးဟီၣ်ဆူၣ်မး ဒီးဖိပၢ်လဲၤအါဘၣ်ခါဆူၣ်တအိၣ်ဘၣ်န့ၣ် ပခါဆူၣ်ဒီးပလဲၤဘၣ်လံ ပလဲၤနီတဘျီ ဒီးပခါဆူၣ်တအိၣ် ဘၣ် ပှၤယိၤမုၣ်ကွၢ် လီၤ မ့ၢ်ဝဲ မ့ၢ်ဝဲ ပှၤဃီနၤခါဆူၣ်အါနၢ်ဟူနၤ ထံဆးလံ ခါဆူၣ်နၤ ပှၤယိၤမုၣ်ကွၢ်ဃီနၤအပၢ် ဒီးမၤပူၤလၢပာ်ယဲဒ်ဝဲ ခါဆူၣ်ယဲ အမ့ၢ်ပှၤယိၤမုၣ်ဒီးမၤဒ် ပှၤအဲၣ်မၤသၢဂၤအံၤပှၤ ကိးညါယိၤမုၣ်န့ၣ်လီၤ. ပှၤအဲၣ်ပယီၤမုၣ်တဂၤ ပှၤယိၤမုၣ်တဂၤ နအဲၣ်လၢပယီၤမုၣ်ဂၤန့ၣ်နၤ အဲၣ်ပယီၤမုၣ်အဖိတဂၤ သ့ၣ်ညါဖိဂၤသ့ၣ်ညါလီၤ ထံဝဲသ့ၣ်ညါလီၤ ထံသ့ၣ်ညါဝဲမၤ ထံနၤဘၣ်သ့ၣ်ညါလီၤဖိဘၣ် မၤဂၤဒီးသ့ၣ်ညါလီၤ တၢ်လၢဖိသၣ်ခွါ ခဲကတုၤလၢပှၤကိးတၢ်ဖုလီၤ ထံသ့ၣ်ညါလီၤလဲၤသးဘၣ် ကွၢ်နီၣ်သးဘၣ်ဝဲ အကွၢ်နီၣ်ယၤဘၣ်ဝဲကွၢ်ဘၣ်ဝဲ အဲၣ်မၤသၢဂၤ ပှၤ ပှၤကိးညါဒ်ထံဝဲယိၤမုၣ် အဝဲဒၣ်ဒ်ယိၤမုၣ် ပှၤမ့ၢ်ပယီၤမုၣ်အပ့ၢ်ယီၤ ပှၤယိၤမုၣ်အပ့ၢ်ယီၤ ကိးညါဒ်ယိၤမုၣ်ဂၤန့ၣ် ကျဲၤဟိပၢ်ဒီးအီၣ်ဘၣ်မ့ၤဘၣ်လဲၣ် အီၣ်ဘၣ်မ့ၤအကဲသံဟ့ၣ်နၤဟုသးသၢဘ့ၣ် ကွၢ်ဃီအကဲဘူၣ်ဝဲလီၤ မ့ၢ်အသးသၢဘ့ၣ်အသးကဲဘူၣ်ဝဲလီၤ ပှၤတမုၢ်တကိးပှၤတဂၤတဲဒၣ်ဘၣ်ကိးထံၣ်နၤ ဘၣ်ဒီးလဲၤတူၢ်ဝဲအါယဲလဲၣ် အလဲၤထံၣ်ဝဲအါလဲၤတူၢ်ဝဲအတဲပျးဘၣ်နၤ ပတထံၣ်ဝဲပတတူၢ်ဝဲယပတဲပျးတဘၣ်ဘၣ် အိၣ်လၢဝ့ၢ်တကူၣ်မီၤမ့ၢ်အဲၣ်မးဘျီ ကဲဃာ်လၢဖးအံၤစးကီယိၤမုၣ်ဘျီ ကဲဃာ်ကဲခိၣ်ဘျီ ပှၤအဲၣ်မၤသၢဂၤပပပ အဲၣ်ခံဂၤတဂ့ၤဘၣ် ဘၣ်အဲၣ်သၢဂၤ အဲၣ်သၢဂၤဒ်သိးဖီမ့ၤကျၢၤန့ၣ်ဧါ ထံဆးလီၤနတဲဒၣ်န့ၣ် ဖီဆူၣ်ဘၣ်မ့ၢ်အဲၣ်မး ဆဲးဒီးကသ့ၣ်အံၤ မးအဲၣ်အါအဲၣ်အါယါန့ၣ်မၤတဂ့ၤ မ့မ့ၢ်ယဆဲးသ့ၣ်န့ၣ် ကဲနီၢ်ထံခီလီလီန့ၣ် ဟးဟ့န့ၣ် ယသးထံတၢ်ဃၢၤန့ၣ် ဆဲးနီၢ်ထံခီလီလီန့ၣ် ဖးလၢယသးကဲး ဂံၢ်ထီၣ်လံဂီၤနီၤ လၢဆဲးဘၣ်အီလီၤလူၤညီယၤန့ၣ်တဘၣ် ကဲနီၢ်ဒီး ယၤခါယါကဲး ယၤခါယါ ဒ်ဒီးကဲး မၤကျီၢ်နီၢ်မံၤကဲးမံၤကဲးမး တၢ်လၢမၤသးပှၢ်မၤနီၢ်ယါန့ၣ်လီၤ ဆဲးနီၢ်ယသးထံနီၢ်အမၤတဂ့ၤ ဆဲးနီၢ်ယါန့ၣ် ဒ်သိးလၢ ဘၣ်တီတၢ်လိၣ်န့ၢ်တူယံာ်မး အိၣ်ဘှံးကံ အိၣ်ဘှံးကံ ဖါတံၢ်ခါဆူၣ်အိၣ်ဘှံးကံနီၤ ယကွၢ်နလီၤဘှံးလံ